မဆါအံၤ ကၠူၤလဲလါထီၣ် 27 သီ တၢ်ကစီၣ်, တၢ်ကစီၣ်အဆိကတၢၢ် တလဲၤကီၢ်စဲၣ် ယ့ၢ်ကီၢ်ဆၣ် ကၠူၤလဲလါထီၣ် 26 သီ ဂီၤခီ 7 နၣ်ရံၣ် မံးနံး 40 ဆၢကတီၢ် ယ့ၢ်ကီၢ်ဆၣ်မဲၢ်လးကးတခီပၤ အၣ်သးယၤအသဝီကိးညါပူၤ သုးမီၤစိရိၤပှၤသုးဖိအဂၤ 100 အသုးကျိၤဟဲဝးနုာ်အဃိ သုးပာ်ဖှိၣ်ပှၤသုးဖိသ့ၣ်တဖၣ်အတၢ်ဒုးအီၤဒီး တၢ်ဒုးကဲထီၣ်အိၣ်န့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိသံကွံာ်တဂၤဒီး ဘၣ်ဒိဘၣ်ထံးနးနးလွံၢ်ဂၤန့ၣ်လီၤ. တၢ်ဒုးကဲထီၣ်ဝံၤအလီၢ်ခံ အၣ်သးယၤအသဝီတၢ်သိၣ်လိကၠိလီၢ်ကဝီၤ သုးမီၤစိရိၤပှၤသုးဖိသ့ၣ်တဖၣ်ပာ်လီၤအသးအိၣ်ဝဲဒီး အပှၤသုးဖိသ့ၣ်တဖၣ် ဘၣ်ဒိဘၣ်ထံးအါထီၣ်အဃိ က့ၤဂုာ်ကွံာ်အသးအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢရခၢၣ်ကီၢ်စဲၣ် လၢမုၢ်ဆါကၠူၤလဲလါထီၣ် 27 သီ ဂီၤခီ 6 နၣ်ရံၣ်ဘျဲၣ်ဆၢကတီၢ် ပိာ်နါကၠိကီၢ်ဆၣ် ယိၤငူးအသဝီအကပၤ သုးမီၤစိရိၤ jet fighter ဟဲတ့ၢ်လီၤမ့ၣ်ပိၢ်ခံဝီဒီး တ့ၢ်လီၤဝဲမ့ၣ်ပိၢ်လီၤတဲာ်လၢသဝီအချၢအဃိ တၢ်ဘၣ်ဒိဘၣ်ထံးတအိၣ်ဘၣ်န့ၣ်လီၤ. တၢ်ဒုးတဘျီအံၤန့ၣ် စံတ့ၢ်အဝ့ၢ်ကပၤ ယ့ၣ်ဆၣ်ဘံၣ်အသဝီဒီး အၣ်တၢ်အသဝီတခီပၤ AA ပှၤသုးဖိဒီး သုးမီၤစိရိၤပှၤသုးဖိကဆိးတၢ်ဒုးဂဲၤဃီၤဃံးထီၣ်အဆၢကတီၢ် သုးမီၤစိရိၤပှၤသုးဖိသ့ၣ်တဖၣ်ဟဲတ့ၢ်လီၤဝဲမ့ၣ်ပိၢ်န့ၣ်လီၤ. ခဲအံၤဆၢကတီၢ်န့ၣ် စံတ့ၢ်အဝ့ၢ်ကပၤ လီၢ်ကဝီၤန့ၣ် တၢ်ဒုးဒိၣ်ဒိၣ်တအိၣ်ဘၣ်ဆၣ်သနာ်က့ AA ပှၤသုးဖိသ့ၣ်တဖၣ်န့ၣ် အၣ်တၢ်အသဝီကပၤ သုးမီၤစိရိၤပှၤသုးဖိသုးတၢ်မဲာ်ညါတၢ်လီၢ်ကဝီၤန့ၣ် တ့ၢ်လီၤဝဲမ့ၣ်ပိၢ်လၢ drone သ့ၣ်တဖၣ်အိၣ်ဒီး သုးမီၤစိရိၤပှၤသုးဖိတခီပၤသနာ်က့ ရှ့မ့ၣ်ဂၣ်ထံသုးလီၢ်ကဝီၤဒီး စံတ့ၢ်အဝ့ၢ်ကပိာ်ကပၤ အသုးတၢ်လီၢ်ကဝီၤတခီပၤန့ၣ် AA ပှၤသုးဖိဟံးန့ၢ်တၢ်စိတၢ်ကမီၤန့ၣ် တၢ်လီၢ်ကဝီၤအကိးညါပူၤ တ့ၢ်လီၤဝဲမ့ၣ်ပိၢ်လၢ drone ခးလီၤတၢ်လၢကျိဖးဒိၣ်သ့ၣ်တဖၣ်အအိၣ်န့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ် စံတ့ၢ်အဝ့ၢ်လီၢ်ကဝီၤန့ၣ် အဝဲသ့ၣ် သူၣ်ထီၣ်ဝဲတၢ်လီၢ်ကဝီၤအပတီၢ်ဘၣ်အပတီၢ်ဒီး ဝ့ၢ်ကပိာ်ကပၤသနာ် ကပိာ်ကပၤတၢ်လီၢ်ကဝီၤလၢအမံကၠိ ယ့ၣ်ဆၣ်ဘံၣ် ရှ့မ့ၣ်ဂၣ်ဒီး ကၠါမသးအသဝီသ့ၣ်တဖၣ်သနာ်က့ ဘှီထီၣ်ဝဲသုးတၢ်မဲာ်ညါတၢ်လီၢ်ကဝီၤ ကဒုးတၢ်ပူၤသ့ၣ်တဖၣ်ဒီး ကခးတၢ်တၢ်လီၢ်ကဝီၤသ့ၣ်တဖၣ်အိၣ်န့ၣ်လီၤ. တကးဒံးဘၣ် ကၠူၤလဲလါထီၣ် 21 သီအနံၤ သုးမီၤစိရိၤပှၤသုးဖိအဂၤ 200 ဟဲထီၣ်ဝဲလၢထံအကျိၤတခီပၤဒီး ဝၤနုာ်ဝဲလၢစံတ့ၢ်အဝ့ၢ်ကိးညါပူၤ ဆှၢထီၣ်အါထီၣ်ပှၤသုးဖိသ့ၣ်တဖၣ်အိၣ်န့ၣ်လီၤ. ရခၢၣ်ကီၢ်စဲၣ်မဲၢ်လးကးတခီပၤ စံတ့ၢ်အဝ့ၢ်ဒီး ဆၣ်ကဆီတခီပၤ ကၠီဖၠူၣ်အဝ့ၢ် မၠးအဝ့ၢ် ဝ့ၢ်သၢဖျၢၣ်န့ၣ် သုးမီၤစိရိၤပှၤသုးဖိသ့ၣ်တဖၣ် ဟံးန့ၢ်ဝဲတၢ်စိတၢ်ကမီၤန့ၣ်ဒီး ဝ့ၢ်အကပိာ်ကပၤသဝီသ့ၣ်တဖၣ်ဒီး ကီၢ်ဆၣ်အဂၤသ့ၣ်တဖၣ်န့ၣ် AA ပှၤသုးဖိတခီပၤ ဟံးန့ၢ်ဝဲတၢ်စိတၢ်ကမီၤန့ၣ်အိၣ်ပသ့ၣ်ညါဘၣ်န့ၣ်လီၤ. စံတ့ၢ်အဝ့ၢ်ဒီးကၠီဖၠူၣ်အဝ့ၢ်န့ၣ် သုးမီၤစိရိၤပှၤသုးဖိဒီး AA ပှၤသုးဖိအကဆူး တၢ်ဒုးကဲထီၣ်အိၣ်ဒီး သုးမီၤစိရိၤပှၤသုးဖိတခီပၤဝ့ၢ်သ့ၣ်တဖၣ် တပျဲလီၤဘၣ်ဝဲအဂီၢ်န့ၣ် ဆှၢထီၣ်အပှၤသုးဖိသ့ၣ်တဖၣ်အါမးဒီး သူဝဲလၢကဘီယူၤသ့ၣ်တဖၣ်အိၣ်အါမးပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢမကွ့ကီၢ်ဒိၣ် မၠဲၣ်ကီၢ်ဆၣ် ကၠူၤလဲလါထီၣ် 26 သီ မုၢ်နၤခီ 11 နၣ်ရံၣ်တခီဒီး တုၤလၢ 12 နၣ်ရံၣ်ဆၢကတီၢ် သ့ၣ်မးအသဝီဒီး ကၠိၣ်ကိၣ်အသဝီကပိာ်ကပၤ တတၢ်အူသုးကဘီယူၤသန့တၢ်လီၢ်ကဝီၤ ဝၤထၢၣ်ကဘီယူၤတစိၤ ဟဲတ့ၢ်လီၤမ့ၣ်ပိၢ်အဝီ 10 အိၣ်န့ၣ်လီၤ. တကးဒံးဘၣ် လၢမုၢ်ဆါ ကၠူၤလဲလါထီၣ် 27 သီ ဂီၤခီ 8 နၣ်ရံၣ်ဒီး တုၤလၢ 9 နၣ်ရံၣ်ဆၢကတီၢ် တတၢ်အူသုးကဘီယူၤသန့တၢ်လီၢ်ကဝီၤ သုးမီၤစိရိၤအသုး ဝၤထၢၣ်ကဘီယူၤ ဟဲတ့ၢ်လီၤမ့ၣ်ပိၢ် ခွံဝီဒီး ဂီၤခီ 9 နၣ်ရံၣ် မံးနံး 40 ဆၢကတီၢ် ညၣ်အူသုးကဘီယူၤသန့တၢ်လီၢ်ကဝီၤ MI-35 အသုးကဘီယူၤတစိၤ ဟဲတ့ၢ်လီၤမ့ၣ်ပိၢ်ယဲၢ်ဝီ လၢအသီတဝီအိၣ်န့ၣ်လီၤ. သုးမီၤစိရိၤပှၤသုးဖိအသုးကျိၤန့ၣ် ခဲအံၤဆၢကတီၢ် သ့ၣ်မးအသဝီဒီး ကၠိၣ်ကိၣ်အသဝီကိးညါပူၤ အိၣ်ဝဲဒီးခံသီအတီၢ်ပူၤ အသုးကဘီယူၤဟဲတ့ၢ်လီၤမ့ၣ်ပိၢ်အဃိ လီၢ်ကဝီၤ သုးဖိသဝီဖိသ့ၣ်တဖၣ် ဘၣ်ဒိဘၣ်ထံးန့ၣ် ဘၣ်တၢ်ဃုသ့ၣ်ညါအဖဲမုၢ်အိၣ်န့ၣ်လီၤ. သုးကျိၤဝဲန့ၣ်န့ၣ် ကပိာ်ကပၤသဝီသ့ၣ်တဖၣ်အကိးညါပူၤသနာ်က့ ခးလီၤတၢ်လၢကျိဖးဒိၣ်သ့ၣ်တဖၣ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢပကိကီၢ်ဒိၣ် တီအူကီၢ်ဆၣ် ပကိယိမးလီၢ်ကဝီၤအကိးညါပူၤ လ့ကမျၢၢ်အသဝီန့ၣ် သုးမီၤစိရိၤပှၤသုးဖိသ့ၣ်တဖၣ် ကၠူၤလဲလါထီၣ် 25 သီ မုၢ်ထူၣ် 11 နၣ်ရံၣ် မံးနံး 30 ဆၢကတီၢ် KA-W jet fighter ဟဲတ့ၢ်လီၤဝဲပီၣ် 200 မ့ၣ်ပိၢ်ခံဖျၢၣ်ဒီး ဟဲခးလီၤတၢ်လၢစဲးလဲၣ်အဝီ 10 အဃိ သဝီဖိသံကွံာ်ခဲလၢာ်ခဲဆ့ဃိးဂၤဒီး မဲၢ်ဒီးဂုၢ် တၢ်ဘါသရိာ်ဘၣ်ဒိဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢမကွ့ကီၢ်ဒိၣ် ဆီကီၢ်ဆၣ် ကၠူၤလဲလါထီၣ် 26 သီ မုၢ်ဃ့ၢ်လီၤ 2 နၣ်ရံၣ်ဆၢကတီၢ် သံကိအသဝီအမုၢ်ဟဲထီၣ်တခီပၤ ကၠၣ်ခ့အသဝီကိးညါပူၤ ဒီးကလဲၤထီၣ်ဝဲလၢလါၡ့အဝ့ၢ်တခီပၤ ထးထီၣ်သုးမီၤစိရိၤပှၤသုးဖိအသုးကျိၤန့ၣ် တ့ၢ်လီၤဝဲမ့ၣ်ပိၢ်လၢ drone အဃိ လီၢ်ကဝီၤဖိသၣ် 3 နံၣ်ဒီး သးစၢ်အပိာ်ခွါတဂၤ ခဲလၢာ်ခဲဆ့သံကွံာ်ခံဂၤဒီး ဘၣ်ဒိဘၣ် သးစၢ်အပိာ်ခွါတဂၤ ဘၣ်ဒိဘၣ်ထံးနးနးအိၣ်န့ၣ်လီၤ. သုးကျိၤဝဲန့ၣ်န့ၣ် ကၠူၤလဲလါထီၣ် 24 သီအနံၤ လါၡ့အဝ့ၢ်တခီပၤ အပှၤသုးဖိအဂၤ 400 ဒီးဆီ လဲၤထီၣ်ဝဲလၢဆီတခီပၤဒီး ဆီအဝ့ၢ်ကိးညါပူၤ သုးမီၤစိရိၤပှၤသုးဖိသ့ၣ်တဖၣ် က့ၤပာ်ဖှိၣ်လီၤအသးအပှၤသုးဖိသ့ၣ်တဖၣ်ဒီး လဲၤထီၣ်ဝဲလၢဆီကီၢ်စဲၣ်ဆၣ်ကဆီတခီပၤ ကၣ်ပဲလဲၣ်အဝ့ၢ်တခီပၤ အသုးကျိၤလဲၤထီၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤ. တၢ်ဘျုး.